သးခုစံးဘျုးဘၣ်ယဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးကတီၢ်ဒီးနၣ်ရံၣ်ခဲအံၤ ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ် လၢယကစံးကတိၤဘၣ်ဝဲဒၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဃိသတးန့ၣ်လီၤ. ဒ်န့ၣ်အသိးလီၤဘၣ်နီၤ လၢယနီၢ်ကစၢ်ဒၣ်ယဲ လၢတၢ်ဖံးလိမၤဒိးဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီကၠိခံနံၣ်ကတီၢ် ယစံးဘျုးဘၣ်ကစၢ်ယွၤဒိၣ်မး လၢကစၢ်ယွၤဆှၢယၤ လၢ တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်, တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့န့ၣ် လၢအကတီၢ်အကတီၢ်န့ၣ် ကစၢ်ယွၤမၤတၢ်လီၤလး, ဒီးယနီၢ်ကစၢ်ဒၣ်ယဲ ယပလၢၢ်ဘၣ်ဝဲဒၣ်ကစၢ်ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်လၢဘၣ်လၢ်ယၤ, ဒီးလၢတၢ်ဖံးလိမၤဒိး ခံနံၣ်အကတီၢ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢယဖံးလိမၤဒိးဘၣ်ဒၣ်ကစၢ်ယွၤအကလုၢ်ကထါအဃိ, ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးကတီၢ်ဒီးနၣ်ရံၣ်ခဲအံၤဘၣ်နီၤ, ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်အသိးန့ၣ် ယစံးဘျုးဘၣ်စ့ၢ်ကီး ခိၣ်နၢ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ် ဟ့ၣ်ယၤတၢ်ခွဲးတၢ်ယာ်ဒ်သိးအဃိ ယစံးဘျုးဘၣ်အဝဲသ့ၣ်တဖၣ်ဒိၣ်မးန့ၣ်လီၤ. ဒီးဒ်မုၢ်ဂီၤဒီးကတီၢ်ဒီးနၣ်ရံၣ်ခဲဘၣ်နီၤ ယနီၢ်ကစၢ်ဒၣ်ယဃုထၢထီၣ်ဝဲဒၣ် လံာ်စီဆှံတတီၤလၢမုၢ်ကဖဲပသရၣ်မုၣ်ဖးဖျါထီၣ်ဝဲဒၣ် 1 သ့းစၤလနံ အဆၢဒိၣ် 5 အဆၢဖိ 8 န့ၣ်နီၤ, ပကထံၣ်ဘၣ်ဝဲဒၣ်လၢလံာ်သ့းစၤလနံန့ၣ်န့ၣ် မ့ၢ်ဝဲဒၣ်စီၤပီလူးကွဲးန့ၢ်ဝဲဒၣ်ပှၤသ့းစၤလနံဖိ တၢ်အိၣ်ဖှိၣ်သ့ၣ်တဖၣ်, တၢ်အိၣ်ဖှိၣ် အဝဲကွဲးန့ၢ်ဒၣ်လၢအဝဲသ့ၣ်တဖၣ်အဂီၢ်, ဒီးဝ့ၢ်သ့းစၤလနံန့ၣ် ပမ့ၢ်ကွၢ်န့ၣ်နီၤ မ့ၢ်ဝဲဒၣ် တၢ်အိၣ်ဖှိၣ် တၢ်ဝ့ၢ်တဝ့ၢ်လၢအမ့ၢ်ဝဲဒၣ် မၤက့ၤဒနံအဝ့ၢ်ခိၣ်, ဒီးဖဲန့ၣ်န့ၣ် ဖဲလၢအဝဲကွဲးဒၣ်လံာ်အဆၢကတီၢ်န့ၣ်နီၤ မ့ၢ်ဝဲဒၣ်လၢ တၢ်အိၣ်ဖှိၣ်အံၤန့ၣ် အိၣ်သူၣ်လီၤအသးတယံာ်ဒံးဘၣ် အိၣ်ဒၣ်ထဲ 2 နံၣ်, ဒီးတၢ်ပှၤဝ့ၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်ခံကလီၢ်ဃၣ်ဃၣ်, ဒီးဝ့ၢ်အံၤန့ၣ် မ့ၢ်ဝဲဒၣ် တၢ်ဖံးအီၣ်မၤအီၣ်အလီၢ်နီၤ တၢ်လဲၤထီၣ်က့ၤလီၤညီဝဲဒၣ် ဝ့ၢ်တဝ့ၢ်န့ၣ်လီၤ. ခီဖျိလၢအဝဲသ့ၣ်တဖၣ်သူၣ်လီၤဆီလီၤအသးတယံာ်ဒံးဘၣ်အဃိသတးန့ၣ်နီၤ အဝဲန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်လၢ ဒ်သိးဒီးအဝဲသ့ၣ်တဖၣ်ကအိၣ်ဒီးတၢ်နာ်အဂၢၢ်အကျၢၤ, ဒီးဒ်သိးဒီးအဝဲသ့ၣ်တဖၣ်နီၤ ကသ့ၣ်ညါဝဲဒၣ် ကစၢ်ခရံာ်နီၤ ကဟဲက့ၤခံဘျီတဘျီအဂ့ၢ် ဒီးတၢ်ကမၤအသးသ့ၣ်တဖၣ်န့ၣ်နီၤ အဝဲကွဲးဒီးဒုးသ့ၣ်နီၣ်ထီၣ် ဟ့ၣ်ဆူၣ်ထီၣ်ဝဲဒၣ် ပှၤသ့းစၤလနံဖိသ့ၣ်တဖၣ် အဂံၢ်ဘါန့ၣ်လီၤ. ပမ့ၢ်ကွၢ်ဝဲဒၣ်လၢ 1 သ့းစၤလနံ အဆၢဒိၣ် 5 တုၤလၢ 11 န့ၣ် အဝဲပာ်ဖျါဝဲဒၣ် ကစၢ်ခရံာ်ကဟဲဝဲဒၣ်ခံဘျီတဘျီအဂ့ၢ်ဒီး တၢ်ကမၤအသးသ့ၣ်တဖၣ်န့ၣ်လီၤ. လၢတၢ်ဆၢကတီၢ်ဒ်သိးအံၤန့ၣ်န့ၣ် ပမ့ၢ်ကွၢ်ဝဲဒၣ် အံၤန့ၣ်န့ၣ် ဒ်အဝဲသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ်နီၤ ဒ်အမ့ၢ်ဝဲဒၣ်ယွၤအဖိသ့ၣ်တဖၣ်အသိးန့ၣ် အဝဲကွဲးဒၣ်လံာ်လၢ မ့ၢ်ဝဲဒၣ် မုၢ် တၢ်ကပီၤဖိနီၤ မ့ၢ်ဝဲဒၣ်တၢ်ကပီၤဖိ တၢ်ကပီၤဖိ အသိးန့ၣ်န့ၣ်န့ၣ် ပမ့ၢ်ကွၢ်ဝဲဒၣ်ဖဲမးသဲအဆၢဒိၣ် 5 14 စ့ၢ်ကီး ဒိလီၤပှၤ ဒိလီၤပဝဲဒၣ် ယွၤအဖိနီၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢ ပမ့ၢ်ဝဲဒၣ် ဟီၣ်ခိၣ်အတၢ်ကပီၤန့ၣ်လီၤ. အသိးန့ၣ် ဒ်ပမ့ၢ်ယွၤအဖိသ့ၣ်တဖၣ်အသိး ပကြၢးအိၣ်မူဒ်လဲၣ်, မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤဝဲဒၣ် ပှၤသ့းစၤလနံဖိသ့ၣ်တဖၣ်တကးဒံးဘၣ် မုၢ်မဆါတနံၤညါအံၤစ့ၢ်ကီး မ့ၢ်ဝဲဒၣ် တၢ်တခါလၢ အဒုးသ့ၣ်နီၣ်ထီၣ်က့ၤဝဲဒၣ် ပဝဲယွၤအဖိအလံၤသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်ဒၣ်ဖဲမးသဲအဆၢဒိၣ် 5 16 စ့ၢ်ကီးဒၣ်လဲာ်န့ၣ်ဒီး စံးဘၣ်ပှၤ ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. အသိးန့ၣ် ပဝဲသ့ၣ်တဖၣ်စ့ၢ်ကီးလၢတၢ်အိၣ်သးဒ်သိးအဆၢကတီၢ်နီၤ, ဒ်စီၤပီလူးဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤသ့းစၤလနံဖိသ့ၣ်တဖၣ်အသိး, အသိးန့ၣ်န့ၣ် ပကဒုးသ့ၣ်နီၣ်ထီၣ်လိာ်ပသး လၢတၢ်ဂ့ၢ်ဖိသၢဘီ, ဒီးလၢတၢ်ဂ့ၢ်ဖိသၢဘီအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ကူထီၣ်သိးထီၣ်န့ၣ်လီၤ. ကူထီၣ်သိးထီၣ်, ဒီးယတဲလၢတၢ်ကူထီၣ်သိးထီၣ်န့ၣ်ဒီး ယသ့ၣ်နီၣ်ထီၣ်က့ၤဘၣ်နီၤ, ယသ့ၣ်နီၣ်ထီၣ်က့ၤလၢတဘျီ ပၢ်အဝဲဘၣ်နီၤ, ပၢ်အဝဲတဲဒၣ် ကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ်န့ၣ် အဝဲဝးနုာ်ဝဲဒၣ် တၢ်ကတိၤလၢညါ, တၢ်ကတိၤတဲဒၣ် သးမ့ၢ်ထံၣ်ဘၣ်ယၤလၢဘၣ်နီၤ, ဖဲလၢ မုၢ်နၤအဆၢကတီၢ်ဘၣ်နီၤ, တၢ်မ့ၢ်ထံၣ်ဘၣ်ယၤလၢယကၤထီၣ်ဝဲဒၣ် ညၣ်အိၣ်အ့ကၠံနံၤန့ၣ် တၢ်ကွၢ်ယၤဂ့ၤဒိၣ်မးလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပှၤနံၤဘၣ်အီၤ, ပှၤနံၤဘၣ်အီၤဒီးအဝဲန့ၣ်န့ၣ် ဆဲးတဲဝဲဒၣ် ဆဲးပြီးတော့ ရှင်းပြဝဲဒၣ်အညၣ်အိၣ်အ့ကၠံအဂ့ၢ်, ဒီး တဲဝဲဒၣ်လၢ ညၣ်အိၣ်အ့ကၠံနံၤန့ၣ် အဝဲစံးဝဲဒၣ်လၢ ဖဲလၢမုၢ်နၤအဆၢကတီၢ် တၢ်မ့ၢ်ထံၣ်ဘၣ်ယၤလၢယကူထီၣ်သိးထီၣ်ဝဲဒၣ် တၢ်ဖးကစၢ်ယွၤအကလုၢ်ကထါ ဒီးတၢ်ထုကဖၣ်န့ၣ်န့ၣ် တၢ်ကွၢ်ယၤဂ့ၤဒိၣ်မးလီၤ. အဃိသတးန့ၣ်န့ၣ်ဒီး ဆၢကတီၢ်ခဲအံၤစ့ၢ်ကီးဘၣ်နီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်လိာ်ပသး လၢတၢ်ဂ့ၢ်တၢတဘီလၢအမ့ၢ်ဝဲဒၣ် ပကကူထီၣ်သိးထီၣ်ဝဲဒၣ် တၢ်နာ်အသဃိန့ၣ်လီၤ. တၢ်နာ်အသဃိန့ၣ်လီၤ. ဖဲလၢမုၢ်ကၢၢ်လံာ်စီဆှံ တဒ့န့ၣ်တဲဒၣ်လၢ မ့မ့ၢ်ပှၤလၢအဘၣ်ဃးဒီးမုၢ်ဆါပဝဲဒၣ်အံၤ မ်ပကီၢ်ပသးတက့ၢ်. ဒီးသိးထီၣ်တၢ်နာ်အသဃိ, သိးထီၣ်တၢ်နာ်အသဃိ. အဃိသတးန့ၣ်န့ၣ်ဒီး တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် ပကကူထီၣ်သိးထီၣ်ဝဲဒၣ်တၢ်နာ်အသဃိစ့ၢ်ကီးန့ၣ်လီၤ. မၢ်ကူးအဆၢဒိၣ် 9 အဆၢဖိ 23, ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ပကထံၣ်ဘၣ်ဝဲဒၣ် ဖဲလၢကစၢ်ယ့ၣ်ၡူးခရံာ် အဝဲ ဒီးပှၤဂီၢ်မုၢ်သ့ၣ်တဖၣ်အိၣ်ဖှိၣ်ရိဖှိၣ်အဆၢကတီၢ် ဖိသၣ်လၢအဘၣ်ဝဲဒၣ် တၢ်နါဒိအီၤ ဒီးတၢ်ပျုၢ်ထီၣ်အီၤတဂၤအပၢ် အဝဲဟဲဒၣ်လၢကစၢ်ယ့ၣ်ၡူးခရံာ်အအိၣ် ဒီးဟဲဃ့ကညးဝဲဒၣ်လၢ အဝဲကမၤဘျါန့ၢ်က့ၤဝဲဒၣ်အဖိခွါလၢတၢ်ဆူးတၢ်ဆါတမံၤအံၤစ့ၢ်ကီးန့ၣ်လီၤ. ဖဲန့ၣ်န့ၣ် အဝဲစံးဝဲဒၣ်ကစၢ်ယ့ၣ်ၡူးခရံာ်လၢ သးဟဲလၢနပျဲၢ်နဘီၣ်သ့ၣ်တဖၣ်အအိၣ်, ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်တဖၣ်န့ၣ် မၤဘျါက့ၤန့ၢ်သးတသ့ဘၣ်. ဖဲန့ၣ်အဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အသးဒိၣ်ထီၣ် ဒီးအဝဲန့ၣ်န့ၣ် တဲဝဲဒၣ်လၢ ဘၣ်မနုၤအဃိသုတၢ်နာ်စှၤလဲၣ်, ဘၣ်မနုၤအဃိ သုတၢ်နာ်စှၤလဲၣ်, သးကဘၣ်ဝံသးစူၤသုဆံးယံာ်လဲၣ်. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢအဝဲစံးဘၣ်ဝဲဒၣ် ဖိသၣ်အပၢ်တဂၤအံၤ, ဖိသၣ်အပၢ်တဂၤအံၤလၢ နနာ်တၢ် နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ဖိသၣ်အပၢ်န့ၣ် စံးဆၢဒီးကိးပသူထီၣ်ဝဲဒၣ် လၢအကလုၢ်ဖးဒိၣ်ဒီးအမဲာ်ထံလီၤ ဒီးတဲဝဲဒၣ်, ယနာ်လီၤ, ယတၢ်တနာ်ဘၣ်အံၤန့ၣ် မၤစၢၤလၢ်တက့ၢ်. ဖဲန့ၣ်န့ၣ် ပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်အါဒံအါဂၤအိၣ်အဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ် မၤဘျါက့ၤန့ၢ်ဝဲဒၣ်အဖိသၣ်တဂၤအံၤ လၢတၢ်နါဒိအီၤ တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်စဲဃဲးလၢ ခီဖျိလၢတၢ်နာ်အဃိန့ၣ်န့ၣ် ယွၤအလၤကပီၤ, ယွၤအလၤကပီၤအိၣ်ဖျါထီၣ်ဝဲဒၣ် လၢပှၤကိးဒံနီၢ်ဂၤဒဲးအမဲာ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိး တကးဒံးဘၣ် ပကထံၣ်ဘၣ်ဝဲဒၣ်လၢမၤတၢ်အဆၢဒိၣ် 16 စ့ၢ်ကီး စီၤပီလူးဒီးစီၤစံလၤ, စီၤပီလူးဒီးစီၤစံလၤ အဝဲသ့ၣ်တဖၣ်န့ၣ်အိၣ်လၢဃိာ်ပူၤ ဘၣ်တၢ်ဒိအီၤတီၢ်အီၤ တကးဒံးဘၣ် ဘၣ်တၢ်ဆှၢအီၤ ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်တဖၣ် ခီဖျိလၢအိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤ လၢတၢ်နာ် လၢတၢ်ထုကဖၣ်နီၢ်နီၢ်အဃိသတးန့ၣ်န့ၣ် ကစၢ်ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ် ဒီးအဝဲသ့ၣ်တဖၣ်န့ၣ်န့ၣ် ထူၣ်ဖျဲးထီၣ်ဝဲ တကးဒံးဘၣ် ပကထံၣ်ဘၣ်စဲဃဲးလၢဖဲန့ၣ်န့ၣ် အဝဲသ့ၣ်တဖၣ်ထူၣ်ဖျဲးထီၣ်ဝဲဒၣ်လၢတၢ်ဖီၣ်ဃာ်စၢဃာ်တကးဒံးဘၣ်အမဲာ်ညါန့ၣ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်သးသမူလုၢ်ဒိၣ်ပှ့ၤဒိၣ် ခီဖျိလၢဃိာ်ဒိၣ်ဒီးအပှၤဟံၣ်ဖိသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် ဃိာ်ဒိၣ်စံးဘၣ်ဝဲဒၣ် ဒ်သိးဒီးပကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပကဘၣ်မၤတၢ်မနုၤလဲၣ်. အဝဲသ့ၣ်စံးဘၣ်ဝဲဒၣ်လၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်, ဒီးနကတုၤလၢတၢ်အုၣ်က့ၤခီၣ်က့ၤနဲ ဒီးနပှၤဟံၣ်ဖိလီၤ. ပထံၣ်ဘၣ်လၢဖဲအံၤ တၢ်လီၤလးမၤအသးခီဖျိလၢတၢ်နာ်တကးဒံးဘၣ်အမဲာ်ညါန့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 7, အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်တမ့ၢ်ဘၣ်, မ့ၢ်လၢ တၢ်နာ် တမ့ၢ်ဘၣ်လၢတၢ်ထံၣ်ဘၣ်န့ၣ်လီၤ. ပလဲၤတၢ်လၢတၢ်နာ် တမ့ၢ်ဘၣ်လၢတၢ်ထံၣ်ဘၣ်န့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤ ပမ့ၢ်ကွၢ်လၢပတၢ်ထံၣ် ဒ်ပှၤကညီအတၢ်ထံၣ်အသိးန့ၣ် ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ခါဆူညါန့ၣ်န့ၣ် ပဆိကမိၣ်တမုာ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢတၢ်နာ် ခီဖျိလၢပဝဲသ့ၣ်တဖၣ် ပအိၣ်ဒီးတၢ်နာ်အဃိသတးန့ၣ်န့ၣ် မုၢ်နံၤမုၢ်သီလၢခါဆူညါလၢပကဘၣ်လဲၤခီဖျိအီၤသ့ၣ်တဖၣ်န့ၣ်န့ၣ် ပပျံၤတၢ်အလီၢ်တအိၣ်ဘၣ်, ပဘၣ်ယိၣ်တၢ်အလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ခံဘီတဘီန့ၣ် ပကကူသိးထီၣ်ဝဲဒၣ် တၢ်အဲၣ်အသဃိးန့ၣ်လီၤ. 1 ယိၤဟၣ်အဆၢဒိၣ် 2 အဆၢဖိ 10, ပှၤလၢအအဲၣ်အဒီပုၢ်ဝဲၢ်န့ၣ် မ့ၢ်အအိၣ်အဆိးလၢတၢ်ကပီၤအပူၤ, ဒီးတၢ်လီၤကမၣ်အလီၢ်တအိၣ်ဘၣ်လၢအပူၤဘၣ်. ပှၤလၢအအဲၣ်အဒီပုၢ်ဝဲၢ်န့ၣ် မ့ၢ်အအိၣ်အဆိးလၢတၢ်ကပီၤအပူၤ, ဒီးတၢ်လီၤကမၣ်အလီၢ်တအိၣ်ဘၣ်လၢအပူၤဘၣ်. ပမ့ၢ်ကွၢ်မုၢ်မဆါတနံၤညါအံၤဘၣ်နီၤ, ခီဖျိလၢတၢ်အိၣ်သး ဒ်သိးအဃိသတးန့ၣ်န့ၣ် လီၤဆီဒၣ်တၢ်လၢပဝဲ ကီၢ်တီအူဖံဘၣ်နီၤ, ကီၢ်တီအူဖံအံၤ ပထံၣ်ဘၣ်လၢ ပဝဲသ့ၣ်တဖၣ် ပပာ်ဖှိၣ်ထီၣ်ပသး, ပမၤစၢၤလိာ်ပသး, ပမၤစၢၤလိာ်ပသးတဂၤဒီးတဂၤ, ပတကွၢ်တၢ်အဒူၣ်အဆၢဘၣ်, ပမၤစၢၤလိာ်ပသးလၢ တၢ်အဲၣ်အပူၤ, အဃိသတးန့ၣ်န့ၣ်ဒီး ပကထံၣ်ဘၣ်လၢစဲဃဲးလၢ ပဝဲသ့ၣ်တဖၣ်လၢ ပဟဲဒီးအိၣ်ဘှံးသ့ၣ်တဖၣ်စ့ၢ်ကီးဒၣ်လဲာ်န့ၣ်ဒီး ပမၤသကိးဘၣ်တၢ်, ပမၤသကိးဘၣ်တၢ်လၢတၢ်အဲၣ်အပူၤ လၢတၢ်ပလီၢ်ပကျဲပသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. ဒီးပဝဲသ့ၣ်တဖၣ်စ့ၢ်ကီး ပပလၢၢ်ဘၣ်ဝဲဒၣ် တၢ်အဲၣ်သ့ၣ်တဖၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲခံစီၤပၤအဆၢဒိၣ်ယဲၢ်အပူၤန့ၣ် ပကထံၣ်ဘၣ်ဝဲဒၣ် စူရံအစီၤပၤ စီၤနၤမၣ် ဒီးအံၣ်စရ့လးမုၣ်ဖိအဂ့ၢ်န့ၣ်လီၤ. ပနၢ်ဟူညီနုၢ်ဒီး စ့ၢ်ကီးန့ၣ်လီၤ. ပထံၣ်ဘၣ်လၢ စီၤပၤတဂၤအံၤန့ၣ်အိၣ်ဒီးတၢ်ဆါအၢ, တၢ်ဆါအၢ ဒီးဘၣ်ဆၣ်သနာ်က့န့ၣ် မ့ၢ်စီၤပၤတဂၤလၢ အဝဲမ့ၢ်ပှၤတဂၤလၢ ဒုးတၢ်သ့ ဒုးတၢ်ဖျဲး အိၣ်ဒီးတၢ်သ့တၢ်လၢ် လုၢ်ဒိၣ်ပှ့ၤဒိၣ်ဘၣ်ဆၣ်သနာ်က့န့ၣ်န့ၣ် အဝဲအိၣ်ဒီးတၢ်ဆါအၢ, ဒီးအဝဲန့ၣ်န့ၣ် ဟဲက့ၤစိာ်မၢကဲကွံာ်ဝဲဒၣ်ပှၤအံၣ်စရ့လးမုၣ်ဖိ ဖိသၣ်ပိာ်မုၣ်ဖိတဂၤအံၤ, ဒီးဖိသၣ်ပိာ်မုၣ်ဖိတဂၤအံၤန့ၣ် ပထံၣ်ဘၣ်စဲဃဲးလၢပမၤလိန့ၢ်ဘၣ်တၢ်လၢအအိၣ်, အဝဲမ့မ့ၢ်ဖိသၣ်ဖိတဂၤဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်ပှၤတဂၤလၢ အဲၣ်ပှၤလၢအဃၢၤ, မ့ၢ်ပှၤတဂၤလၢ အဲၣ်ဘၣ်စ့ၢ်ကီးအကစၢ်, ပမ့ၢ်ကွၢ်န့ၣ်န့ၣ် မ့ၢ်ပှၤဟဲက့ၤစိာ်မၢကဲကုၢ်အီၤ, ဒီးမ့ၢ်ပှၤလၢအမၢအီၤ ဘၣ်ဆၣ်သနာ်က့န့ၣ်န့ၣ် အဝဲတၢ်လၢပှၤတဂၤလၢအိၣ်လၢအမဲာ်ညါဘၣ်ကီဘၣ်ခဲန့ၣ်န့ၣ် အဝဲသးကညီၤဝဲ အဲၣ်ဘၣ်ဝဲအဃိသတးန့ၣ်န့ၣ် ပထံၣ်ဘၣ်လၢ ခီဖျိလၢအဝဲအတၢ်အဲၣ်အဃိ ခီဖျိလၢအဝဲဒုးနဲၣ်ဝဲဒၣ်ကျဲအဃိသတးန့ၣ်န့ၣ် စီၤပၤန့ၣ်န့ၣ် လဲၤကူစါယါဘျါက့ၤဘၣ်အသးလၢဝံအအိၣ် ဒီးအတၢ်ဆူးတၢ်ဆါန့ၣ်ဘျါက့ၤဝဲ တကးဒံးဘၣ်န့ၣ်န့ၣ် တုၤဒၣ်လဲာ် ပကထံၣ်ဘၣ်ဝဲဒၣ်လၢ ခံစီၤပၤအဆၢဒိၣ်ယဲၢ်န့ၣ်န့ၣ် ဖဲလၢ အဆၢဖိ 15 ဖဲန့ၣ်န့ၣ် စီၤပၤဒၣ်လဲာ်စံးဘၣ်ဝဲဒၣ်လၢ ယသ့ၣ်ညါလၢကစၢ်တအိၣ်ဘၣ်လၢဟီၣ်ခိၣ်ဒီဘ့ၣ်ညါ, အိၣ်ထဲလၢအံၣ်စရ့လးအပူၤလီၤ. အိၣ်ထဲလၢအံၣ်စရ့လးအပူၤလီၤ. တုၤဒၣ်လဲာ် ဖဲန့ၣ်ပထံၣ်ဘၣ်လၢ ခီဖျိလၢပှၤအံၣ်စရ့လးမုၣ်ဖိတဂၤအဃိသတးန့ၣ်န့ၣ် ကစၢ်ယွၤအလၤကပီၤအိၣ်ဖျါထီၣ်ဝဲဒၣ်လၢအံၣ်စရ့လးကီၢ်ပူၤစ့ၢ်ကီးန့ၣ်လီၤ. တကးဒံးဘၣ် ပထံၣ်ဘၣ်လၢအဝဲဟ့ၣ်ဝဲဒၣ်တၢ်ဟ့ၣ်သ့ၣ်တဖၣ် လၢဝံလၢအတၢ်မၤဘျါက့ၤန့ၢ်အီၤဘၣ်ဆၣ်သနာ်က့န့ၣ်န့ၣ် ခီဖျိလၢဝံတဂၤအံၤတတူၢ်လိာ်ဝဲအဃိသတးန့ၣ်န့ၣ် စီၤပၤအနီၢ်ကစၢ်ဒၣ်ဝဲတဲဝဲဒၣ် ခါဆူညါ သးတလုၢ်တၢ်လုၢ်လၢကစၢ်အဂၤတဖၣ်အမဲာ်ညါလၢၤဘၣ်, သးကလုၢ်ဒၣ်ထဲလၢယွၤတဂၤဧိၤန့ၣ်လီၤ. ခီဖျိလၢ အန့ၣ်ပကထံၣ်ဘၣ်လၢ ခီဖျိလၢတၢ်အဲၣ်တၢ်သးအိၣ် ဒီးပမၤလိန့ၢ်တၢ်လၢအံၣ်စရ့လးမုၣ်ဖိတဂၤအံၤအအိၣ် လၢအဝဲမ့ၢ်စ့ၢ်ကီးပှၤတဂၤလၢ တုၤဒၣ်လဲာ်အဲၣ်က့ၤဝဲဒၣ် အဒုၣ်အဒါ ဒီးပှၤလၢအစိာ်မၢကဲကုၢ်အီၤန့ၣ်လီၤ. အဃိသတးန့ၣ်န့ၣ် 1 ကရံၣ်သူး အဆၢဒိၣ် 13 အဆၢဖိ 13 စံးဘၣ်ပှၤ, ဒီးခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်အတၢ်လီၤ. တၢ်အရ့ဒိၣ်ကတၢၢ်လၢအကျါန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. မးသဲအဆၢဒိၣ် 22 အဆၢဖိ 36 စ့ၢ်ကီးစံးဘၣ်ပှၤလၢ အဲၣ်ယွၤနကစၢ် လၢနသူၣ်က့ၣ်နသးလဲ ဒီးနသးဒီဖျၢၣ်ညါ ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. ပိာ်ထွဲထီၣ်အခံလၢ အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ပမ့ၢ်တအဲၣ်တၢ်တသ့, ပမ့ၢ်အဲၣ်ပှၤလၢပဃၢၤတသ့န့ၣ် ပကအဲၣ်ပကစၢ်ယွၤဒ်လဲၣ်. အဃိသတးန့ၣ်န့ၣ်ဒီး ဘၣ်မနုၤအဃိသတးလဲၣ်န့ၣ် ခီဖျိလၢယွၤမ့ၢ်ဝဲဒၣ် တၢ်အဲၣ်တၢ်ကွံအဃိသတးန့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 8 အဂ့ၢ်ဒ်အံၤ, ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်ဒၣ်လၢ 1 သ့းစၤလနံ အဆၢဒိၣ် 5 အဆၢဖိ 9 ဒီးတုၤလၢ 13 စ့ၢ်ကီးဒၣ်လဲာ်န့ၣ်ဒီး စံးဘၣ်ပှၤလၢ တၢ်အိၣ်သးတၢ်မၤအသး လၢကစၢ်ခရံာ်ကဟဲက့ၤခံဘျီတဘျီအဆၢကတီၢ် လၢပဝဲသ့ၣ်တဖၣ်တဂၤဒီးတဂၤ လၢပဟံၣ်ပူၤဃီပူၤမ့ၢ်ဂ့ၤ, ဒီးလၢပတၢ်အိၣ်ဖှိၣ်လၢပဖံးသကိးမၤသကိးတၢ်အပူၤမ့ၢ်ဂ့ၤ, ပကြၢးပာ်သူၣ်ပာ်သးဒ်လဲၣ်န့ၣ်န့ၣ် အဝဲစံးဘၣ်ပှၤလၢ အဂ့ၢ်ဒ်အံၤ, ယွၤတပာ်ဘၣ်ပှၤလၢပကဘၣ်တၢ်သးဒိၣ်ထီၣ်အဂီၢ်ဘၣ်, မ့ၢ်လၢပကတုၤလၢတၢ်အုၣ်က့ၤခီၣ်က့ၤအဂီၢ်, လၢပကစၢ်ယ့ၣ်ၡူးခရံာ်အဃိ, လၢအဒိးသံအသးလၢပဂီၢ်, ဒ်သိးပဖုသ့နီၣ်မ့ၢ်ဂ့ၤ, ပမံသပ့ၤမ့ၢ်ဂ့ၤ, ပကမူဃုာ်ဒီးအီၤလီၤ. မၤသးဒ်န့ၣ်ဒီး မၤမုာ်ထီၣ်လိာ်သုသး, ဒီးမၤထီၣ်မၤထီလိာ်သုသးသကိးသကိး, ဒ်သုမၤစ့ၢ်ကီးအသိးန့ၣ်တက့ၢ်. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ပှၤလၢအကမၤတၢ်လၢသုကျါ, ဒီးအိၣ်လၢသုဖီခိၣ်လၢကစၢ်အပူၤ, ဒီးသိၣ်က့ၤသီက့ၤသုတဖၣ်န့ၣ်, ပဃ့ကညးသုဒ်သိးသုကသ့ၣ်ညါအီၤ, ဒီးပာ်ဒိၣ်အီၤလၢတၢ်အဲၣ်တၢ်ကွံအပူၤ, လၢအမၤတၢ်အဃိဒိၣ်မးလီၤ. ဒီးအိၣ်ဃူအိၣ်ဖိးလိာ်သုသးသကိးသကိးတက့ၢ်. အိၣ်ဃူအိၣ်ဖိးလိာ်သုသးသကိးသကိးတက့ၢ်. အဃိသတးန့ၣ်န့ၣ် လၢမုၢ်နံၤဒ်သိးအံၤအပူၤ, လၢပဟံၣ်ပူၤဃီပူၤ, လၢပဘၢၣ်ကဝီၤပတၢ်အိၣ်သး, လၢပတၢ်ဖံးတၢ်မၤ, လၢပတၢ်အိၣ်ဖှိၣ်အပူၤ, အလီၢ်အိၣ်လၢ ပကဘၣ်ကျဲးစၢးအိၣ်ဃူအိၣ်ဖိးလိာ်ပသး, ဒီးပသုတပာ်တၢ်သးထီၣ်လၢပမဲာ်ညါန့ၣ် မ့ၢ်ဝဲဒၣ်လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤပှၤ, ဒ်သိးဒီးပဟံၣ်ပဃီ ပတၢ်အိၣ်ဖှိၣ်ကဂၢၢ်ကျၢၤထီၣ်အဂီၢ်စ့ၢ်ကီးန့ၣ်လီၤ. သၢဘီတဘီ ဒီးအကတၢၢ်တဘီလီၤ. ပကကူထီၣ်သိးထီၣ်ဝဲဒၣ် တၢ်မုၢ်လၢ်လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤအခိၣ်သလုးန့ၣ်လီၤ. တၢ်မုၢ်လၢ်လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤ စံးတၢ်န့ၣ် ဒ်သိးဒီးပမုၢ်လၢ်တၢ်ကသ့, ဒ်သိးဒီးပမုၢ်လၢ်တၢ်ကသ့လၢတၢ်အုၣ်က့ၤခီၣ်က့ၤအဂီၢ်န့ၣ်, တၢ်လၢအကမၤစၢၤပှၤ, တၢ်လၢအဟံးစုနဲၣ်ကျဲပှၤန့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. တဘျီဘျီ တၢ်မၤအသးလၢပဝဲသ့ၣ်တဖၣ် ပနၢ်ဟူဘၣ်, ပနၢ်ဟူဘၣ်လၢပှၤတနီၤစံးဝဲ ပဘျၢထံအခါ ပတသ့ၣ်ညါမနုၤမးဘၣ်. ခီဖျိလၢပမိၢ်ပပၢ်အဃိ, ခီဖျိလၢပတံၤသကိးသ့ၣ်တဖၣ် ဒိးဘျၢထံဒီးပဒိးဘျၢပသးအဃိ, ပနၢ်ဟူဘၣ်ညီနုၢ်, ဒီးဖဲစ့ၢ်ကီးဒၣ်လဲာ် ပသ့ၣ်ညါစ့ၢ်ကီးလၢ တၢ်လၢကမၤလီၤတံၢ်က့ၤဘၣ်နီၤ, တၢ်မုၢ်လၢ်, ဒီးဒ်သိးဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တၢ်မူထူယိာ်အဂီၢ်န့ၣ် ပအိၣ်ဒီးကစၢ်ယွၤအကလုၢ်ကထါ တကးဒံးဘၣ် ပအိၣ်ဒီးပှၤလၢကဟ့ၣ်ပှၤ, ကဟ့ၣ်ဂံၢ်ဟ့ၣ်ဘါပှၤ, တၢ်စံၣ်တဲၤတဲလီၤန့ၢ်ပှၤလၢတၢ်သးခုကစီၣ်သရၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ကလီးစဲအဆၢဒိၣ် 1 အဆၢဖိ 5, လၢတၢ်မုၢ်လၢ်အိၣ်ပာ်ဖှိၣ်လၢသုဂီၢ်လၢမူခိၣ်အဃိလီၤ. လၢတၢ်မုၢ်လၢ်န့ၣ် သုနၢ်ဟူလၢတၢ်မ့ၢ်တၢ်တီအကလုၢ်ကထါ ဘၣ်ဃးဒီးတၢ်သးခုကစီၣ်, ဘၣ်ဃးဒီးတၢ်သးခုကစီၣ်. ပမ့ၢ်ကွၢ်ဒၣ်ဖဲ 1 ယိၤဟၣ်အဆၢဒိၣ် 3 အဆၢဖိ 1 တုၤလၢ 15 န့ၣ် ပကထံၣ်ဘၣ်ဝဲဒၣ် စီၤနံၤကဒ့မုၣ်လၢအလဲၤသံကွၢ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်အဂ့ၢ်န့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်စံးဆၢဒၣ်လၢ ပှၤမ့ၢ်တအိၣ်ဖျဲၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. အဃိဒီးပထံၣ်ဘၣ်လၢဖဲ တၢ်လၢအပိာ်ထွဲထီၣ်အခံန့ၣ် ဘၣ်ဃးဒီးသး, ဘၣ်ဃးဒီးသးန့ၣ်လီၤ. ဒီးလၢသး, လၢအဘၣ်ထွဲဒီးသးဒ်သိးအံၤစ့ၢ်ကီးဒၣ်လဲာ်န့ၣ် အလီၢ်အိၣ်လၢ ကဘၣ်ပိာ်ထွဲထီၣ်ဝဲဒၣ်အခံလၢအမ့ၢ်ဝဲဒၣ်တၢ်နာ်, တၢ်နာ်န့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 15, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. တၢ်မူလီၤထူလီၤယိာ်လၢအီၤလီၤ. ပကဘၣ်အိၣ်ဒီးတၢ်နာ်အဂၢၢ်ကျၢၤ, ဒ်ပဒိးစူၣ်ဒိးဘျၢပသးဝံၤလံ, ဒီးပအိၣ်ဒီးကစၢ်ယွၤအကလုၢ်ကထါ, ပအိၣ်ဒီးပသရၣ်သမါသ့ၣ်တဖၣ် လၢအဟံးစုနဲၣ်ကျဲပှၤလၢတၢ်သးခုကစီၣ်ခီဖျိလၢကစၢ်ယွၤအကလုၢ်ကထါ, ဒ်သိးအဃိသတး ပကြၢးမၤလီၤတံၢ်က့ၤပတၢ်နာ်, ဒ်သိးဒီးပကဒိးန့ၢ်ဘၣ်ဒၣ်တၢ်မူအထူအယိာ်စ့ၢ်ကီးန့ၣ်လီၤ. ဖဲလၢမဲာ်ညါတနံၣ်ဘၣ်နီၤ, ယသ့ၣ်နီၣ်ထီၣ်က့ၤမဲာ်ညါတနံၣ် လၢယၤဒီးညါဘီၣ်နီၢ်ကစၢ်ဒၣ်ဝဲ ပလဲၤလၢ ဘဲကျိးဒီးပဟးအိၣ်သကိးဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်ဖိသၣ်အဆၢကတီၢ်န့ၣ် ပထံၣ်ဘၣ်လၢညါဘီၣ် အဝဲနီၢ်ကစၢ်ဒၣ်ညါဘီၣ်မၤစၢ်လါဘီၣ်နီၤ အဝဲလဲၤဟ့ၣ်ဂံၢ်ဟ့ၣ်ဘါ ပလဲၤအိၣ်သကိးဟံၣ်ဖိဃီဖိ ဟ့ၣ်ဂံၢ်ဟ့ၣ်ဘါ ဘါထုကဖၣ် ဆၢဂ့ၤဆၢဝါလိာ်သး အိၣ်သကိးလိာ်သးဝံၤအလီၢ်ခံန့ၣ်န့ၣ် အဝဲစံးဟ့ၣ်ဂံၢ်ဟ့ၣ်ဘါဝဲဒၣ် လၢ တလိၣ်လၢပဘၣ်ယိၣ်တၢ်အလီၢ်တအိၣ်နီတမံၤဘၣ်နီၤ. ဖဲပအိၣ်တၢ်လီၢ်တပူၤလၢ်လၢ်န့ၣ် ပကဘၣ်အိၣ်မူအဂ့ၤကတၢၢ်, ပတၢ်ဘၣ်ထွဲလိာ်သး ပမၤသကိး ပဖံးသကိးမၤသကိးတၢ်သ့, ပဟံၣ်န့ၣ်အိၣ်ပာ်စၢၤလၢမူခိၣ်လံ. ပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ်အဂီၢ်န့ၣ် တၢ်ဘၣ်ယိၣ်တအိၣ်ဘၣ်. ဖဲန့ၣ်အဆၢကတီၢ်န့ၣ် ပမုၢ်ဂၤတဂၤန့ၣ်စံးဝဲဒၣ်, ယတအဲၣ်ဒိးက့ၤလၢမူခိၣ်အဟံၣ်ဘၣ်, ယအဲၣ်ဒိးက့ၤလၢ အန့ၣ်န့ၣ် ယသဝီလၢယဟံၣ် ယအဲၣ်ဒိးက့ၤလၢကါလီၤနီၤ. ဒီးယမၤလိန့ၢ်ဘၣ်က့ၤတၢ်ဘၣ်နီၤ, ယမၤလိန့ၢ်ဘၣ်က့ၤတၢ် လၢမုၢ်မဆါတနံၤညါအံၤ ပဝဲသ့ၣ်တဖၣ်နီၤ ဟီၣ်ခိၣ်အတၢ်ထုးဃၢအိၣ်ဒီးပှၤနီၤ, ဖဲပအိၣ်တၢ်လီၢ်တပူၤလၢ်လၢ်န့ၣ် ပအိၣ်မူအဂ့ၤကတၢၢ်သ့ ပမၤအဂ့ၤကတၢၢ်သ့, တလိၣ်လၢပကွၢ်ကဒါက့ၤတၢ်လၢပလီၢ်ခံနီၤ. ဘၣ်မနုၤအဃိသတးလဲၣ်န့ၣ်န့ၣ်ဒီး ယထံၣ်ဘၣ်စ့ၢ်ကီးလၢမုၢ်မဆါတနံၤညါအံၤဘၣ်နီၤ, ပဝဲသ့ၣ်တဖၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အလွဲၢ်အကလုာ်မျိုးမျိုး, ယနီၢ်ကစၢ်ဒၣ်ယဲတဂၤ ယပလၢၢ်ဘၣ်ဘၣ်နီၤ, ယပလၢၢ်ဘၣ်ယဲဒၣ်ကစၢ်ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်အါအါဂီၢ်ဂီၢ် လၢအကတီၢ်ဒီးအကတီၢ်န့ၣ်န့ၣ် ကတဲာ်ကတီၤန့ၢ်ယၤတၢ် ပမ့ၢ်ကွၢ်တၢ်အိၣ်သးခဲအံၤ တၢ်ကီတၢ်ခဲသ့ၣ်တဖၣ်အိၣ်ဒၣ်အါမးလၢ ပကအီၣ်အီ ပကဖံးမၤ တၢ်ဖံးတၢ်မၤအခါဒီး ပတတဲလၢၤဘၣ်. ယနီၢ်ကစၢ်ဒၣ် တၢ်ဖံးတၢ်မၤမနုၤမးတအိၣ်ဘၣ်. ယမၤလိဝဲကစၢ်ယွၤအကလုၢ်ကထါ ဒီးဖိမုၣ်ဖိခွါဒီးဟံၣ်ဖိဃီဖိသ့ၣ်တဖၣ် ဘၣ်ကွၢ်ထွဲ ဒီးဘၣ်ဖံးလိမၤဒီးတၢ်တခီခီ, ဘၣ်ဆၣ်သနာ်က့ လၢအကတီၢ်ဒီးအကတီၢ်န့ၣ် ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ်န့ၣ် လၢယတသ့ၣ်ညါနၢ်ပၢၢ်ကျဲန့ၣ်န့ၣ် အဝဲဆိၣ်ဂ့ၤယၤ ဒီးယပလၢၢ်ဘၣ်အဝဲလၢလၢပှဲၤပှဲၤ ဒီးယလဲၤခီဖျိန့ၣ် အဃိသတးန့ၣ်န့ၣ်ဒီး ယစံးဘျုးဘၣ်ကစၢ်ယွၤဘၣ်နီၤ, ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ တၢ်ကီတၢ်ခဲအပူၤဒၣ်လဲာ်န့ၣ် ယနီၢ်ကစၢ်ဒၣ် ယဖံးလိမၤဒီးဘၣ်ဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီကၠိဒ်သိးအံၤ, ဒီး ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးဒၣ်လဲာ်န့ၣ်ဒီး ကစၢ်ယွၤလုၢ်အီၣ်လုၢ်အီ အံးထွဲကွၢ်ထွဲန့ၢ်ယၤ လၢလၢပှဲၤပှဲၤ ပတအိၣ်ဘၣ်လၢတၢ်သၣ်ဝံၤလီၤဒိဘၣ်, ပအီၣ်ဘၣ်အီဘၣ်လၢလၢပှဲၤပှဲၤ, ပဖိပလံၤသ့ၣ်တဖၣ်စ့ၢ်ကီးဒၣ်လဲာ်န့ၣ် တသ့ဖဲအသ့န့ၣ် အဝဲသ့ၣ်တဖၣ်န့ၣ်န့ၣ် ဖံးလိမၤဒီးဘၣ်တၢ်, ဖံးလိမၤဒီးဘၣ်တၢ်အဃိသတးန့ၣ်န့ၣ် ယနီၢ်ကစၢ်ဒၣ်ယစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ်န့ၣ် ခီဖျိလၢ ပဝဲသ့ၣ်တဖၣ်နီၤ ပဘၣ်ယိၣ်တၢ်အလီၢ်တအိၣ်ဘၣ်, ပဘၣ်ယိၣ်တၢ်လီၢ် ယအဲၣ်ဒိးစံးလၢ ဖဲပအိၣ်တၢ်လီၢ်တပူၤလၢ်လၢ်န့ၣ်န့ၣ် ပမၤတၢ်သ့, ပမၤတၢ်သ့, ပအိၣ်မူအဂ့ၤကတၢၢ်, ပမၤအဂ့ၤကတၢၢ်, ဒီးပဝဲသ့ၣ်တဖၣ် ပမ့ၢ်ကွၢ်ဒၣ်လၢပဘၢၣ်ကဝီၤဖဲအံၤစ့ၢ်ကီးဒၣ်လဲာ်န့ၣ်ဒီး ပအိၣ်ဘၣ်လၢတၢ်လီၢ်လၢအမုာ်, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ, ပအီၣ်ဘၣ်အီဘၣ် ပတကိၢ်တဂီၤဘၣ်ဘၣ်. အဃိသတးန့ၣ်န့ၣ်ဒီး အလီၢ်အိၣ်လၢပကိၢ်တၢ်အဂီၢ် လၢခါဆူညါအဂီၢ် အလီၢ်တအိၣ်ဘၣ်န့ၣ်လီၤ. ရိမ့ၤအဆၢဒိၣ် 10 အဆၢဖိ 17 ဘၣ်နီၤ, မၤသးဒ်န့ၣ်ဒီးတၢ်နာ်ဘၣ်ဃးဒီးတၢ်နၢ်ဟူ, ဒီးတၢ်နၢ်ဟူန့ၣ်ဘၣ်ဃးဒီးယွၤအကလုၢ်ကထါန့ၣ်လီၤ. ပဒိးန့ၢ်ဘၣ်သ့ဒၣ်ထဲလၢကစၢ်ယွၤအကလုၢ်ကထါ လၢကမၤဂၢၢ်မၤကျၢၤထီၣ်က့ၤပသူၣ်က့ၣ်သးလဲ ဒီးကဒုးဆှၢပှၤလၢတၢ်မူအထူအယိာ်လၢတၢ်က့ၤခီၣ်က့ၤစ့ၢ်ကီးန့ၣ်လီၤ. တၢ်ကတိၤလၢခံလီၤ. ဒ်ပတၢ်ဂ့ၢ်စံးဘၣ်ပှၤလၢပကဘၣ်ကူသိးထီၣ်အသိးန့ၣ်, ဒ်သိးဒီး တၢ်အိၣ်သးဒ်သိးအံၤ ပကီၢ်သူၣ်ကီၢ်သးကသ့, ဒီးပကဂၢၢ်ထီၣ်ကျၢၤထီၣ်လၢတၢ်စူၢ်တၢ်နာ်အဂီၢ်န့ၣ်န့ၣ် ပဝဲသ့ၣ်တဖၣ် ပကကူသိးထီၣ်ဝဲဒၣ် တၢ်နာ်အသဃိၣ်, ဒီးတၢ်အဲၣ်အသဃိၣ်, ဒီးတၢ်မုၢ်လၢ်လၢအဘၣ်ဃးဒီး တၢ်အုၣ်က့ၤခီၣ်က့ၤအခိၣ်သလုးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.